ယၤဒီးယမ့ၢ်ကဲဝဲဒၣ်ပှၤခရံာ်ဖိနီၤ, အဃိန့ၣ် ယမိၢ်ယပၢ်ကဲဝဲဒၣ်ပှၤဘါသးခါလီၤနီၤ, ယၤန့ၣ်ကဲပှၤခရံာ်ဖိလံ ခါကၠိလံ ဘၣ်မန့ၢ်မးပှၤခရံာ်ဖိန့ၣ် ဘၣ်က့ၤဘျၢထံမး, အဃိန့ၣ် ပှၤမ့ၢ်သရၣ်မ့ၢ် သရၣ်မ့ၢ်ဒုးယူၤထံယူၤပူၤဧါ, ယူၤကူယၤက့ၤပူၤဧါ, ယမၤဘၣ်, ဆိကမိၣ်နဘါသးခါအံၤန့ၣ် နဟီသရၣ် နဖုဖးဘၣ်ဘျုးဘျီယၤ, မၤဒ်မၤဒ်မၤဒ်မၤမ့ၢ်ဒိၣ်ယၤဒိၣ်နီတမံၤ, နမောတဿ ထလဘတိ အရဟတော သမ္မာသမ္ဗုဒ္ဓဿ, နဘါလၢအီၣ်ကၤသၣ်, နဘါသးခါအံၤဘၣ်, ဘါသးခါဘၣ်ဘၣ်နီၤ, တၢ်သးနဘါလၢအီၣ်ကၤသၣ်နီၤ, တၢ်သးနဘါလၢအီၣ်ကၤသၣ်နီၤ. Okay, hello, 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 hello. ဟါလၢအဂ့ၤ, ဂီၤလၢအဂ့ၤ, နၤလၢအဂ့ၤ, ကိးဂၤဒဲး ဒီပုၢ်ဒီဝဲၢ်မုၢ်ဖါတံၢ်နီၤ, တနံၤအံၤခဲအံၤန့ၣ်နီၤ သုလၢပ့ၤကဲလၢညါန့ၣ်, ခဲန့ၣ် အဝဲဒၣ်မုၢ်ဖါတံၢ်စးမးမး, ဘၣ်မနုၤအဃိလဲၣ် သုဆၢန့ၣ် သုအိၣ်မူန့ၣ်, မ့ၢ်သုဘူၣ်တၢ်ဘါတၢ်မနုၤလဲၣ်, အိၣ်တဂၤကဲမး သုဘူၣ်တၢ်ဘါတၢ်မနုၤလဲၣ်မးနီၤ, အဃိန့ၣ် ထံသုဘၣ်ယၤက့ဘၣ် သုလဲၤတရီယ့ဘၣ်, အဃိန့ၣ် မ့ၢ်သုမၤက့လဲၣ်အီၣ်က့လဲၣ် တဝဲဒၣ်က့နၢ် တလဲၤဖၠၣ်ယ့ဘၣ် သုတလဲၤတရီယ့ဘၣ် သုအိၣ်ယီၤလဲၤယီၤလဲၤယဲန့ၣ်လီၤမးနီၤ, အဝဲဒၣ်နၤယၤနၤန့ၣ် ယမံၤလၢ နၤယကတဲဆိယကၢ်သးနီၤ, ယၤဒီးယမ့ၢ်ကဲဝဲဒၣ်ပှၤခရံာ်ဖိနီၤ, အဃိန့ၣ် ယမိၢ်ယပၢ်ကဲဝဲဒၣ်ပှၤဘါသးခါလီၤနီၤ, ယၤန့ၣ်ကဲပှၤခရံာ်ဖိလံ ခါကၠိလံ ဘၣ်, အဃိန့ၣ် အဝဲဒၣ်ယၤဟါဒီး အဝဲဒၣ် ယၤဒီး ယဘျၢထံလၢယနအိၣ် 15 နံၣ် 16 နံၣ်ခါန့ၣ် ပှၤတဂုနီၤ, တၢ်နၤတရီဒီး ယတလဲၤအီၤဒီး ဖးယံာ်ထီၣ်တကဲး, ဘၣ်လဲၣ်, ယတဲဆီကၠီတဲမုၢ်လၢတဲတဲနီၤ, ယကဲပှၤဘါယွၤမး ယကဲပှၤခရံာ်ဖိနီၤ, ယကဲယမိၢ်ယပၢ်ကဲပှၤမိၢ်လုၢ်ပၢ်လီၤနီၤ, အိၣ်ဖဲ, okay okay ယတဲနီၤ ယတဲဆိဝဲနီၤ, အဃိန့ၣ် ယဟါဒီး ယဟး ဖဲဖဲဒီးဟီၣ်ကဝီၤဖဲဖဲသ့ၣ်ညါတဲလီၤ ပှၤမ့ၢ်မၤဘူၣ်မၤကွဲ ပှၤမ့ၢ်လုၢ်ထံဘီမတၤဘီဒီး ယလဲၤက့ၤတၢ်ဟီၣ်ကဝီၤဖဲဖဲဒီး ပမိၢ်ပပၢ်ပုၢ်ဝဲၢ်လုၢ်လၢ်ယဲလီၤ ပဘၣ်လဲၤကီးပာ်ဒဲးအံၤနီၤ, ဒ်သိး ပမ့ၢ်မၤဘူၣ်မၤဘါ Christmas ကဒံကဒါဒီး ပှၤဟဲမၤစၢၤဒီးပှၤတနီၤမးနီၤ, အဃိန့ၣ်နီၤ လၢအံၤတၢ်ဒုးအိၣ်ပှဲၤလီၤနီၤ, ပဘၣ်ဝဲဒိၣ်ဖုလီၤနီၤ, ဘၣ်ဒိၣ်ဖုလီၤတဲနီၤ နဂ့ၢ်ကဲလၢဘါမတၤအံၤန့ၣ်, ဘၣ်ယွၤနီၤ, နဘၣ်ယွၤ, နဘျၢထံဝံၤလံဧါ, ယူၤထံဘူၣ်ဘၣ်ဘျၢထံ, ဘၣ်ယွၤခံဘျီ နီၤ, အဒိၣ်ဖုဒီး အဝဲဘၣ်ယွၤမး အဃိန့ၣ် အဝဲကဘျၢထံတဘၣ်, အဝဲခီဖျိလၢ အိၣ်ဒံးယၤတၢ်ယဘၣ်ယွၤမးမး, ခီဖျိလၢလဲၤဘၣ်ယွၤ နမ့ၢ်တၢ်နီတမံၤ အဝဲမုၣ်နီၤဟဲအါ ဆိကမိၣ်မုၣ်နီၤဟဲအါလီၤ နလဲၤဘၣ်ယွၤ ယတဲသ့ၣ်နီၤလီၤမ့ၢ်ဧါ, မ့ၢ်က တဖဲအံၤဘၣ်ယွၤထံၣ်က့ၤ, ဘၣ်ယွၤထံၣ်မး အီၣ်ကိၣ် အဝဲဒိးအကိၣ်ယဲ, ခီဖျိလၢမုၣ်နီၤတအိၣ်ကိၣ်ဟဲဘၣ်ယွၤအါဒီး ကွၢ်ဂ့ၤအဃိန့ၣ် ဒိၣ်ဖုန့ၣ်ဘၣ်လဲၣ်လီၤနီၤ, နဒိၣ်ဖုန့ၣ် တၢ်ကစၢ်ယွၤန့ၣ် အိၣ်ဖျဲၣ်လဲၣ်, မူခိၣ်န့ၣ်, အိၣ်လၢမူခိၣ်နီၤ, အဝဲထံၣ်ဘျီယၤထံၣ်နီတဘျီလဲၣ်, ထံၣ်ဘျီ, ထံၣ်တၢ်ယွၤဘ့ၣ်န့ၣ်, အိၣ်တၢ်ဂီၤဘ့ၣ်နီၤ, ယမုၢ်ဒိးလံ, တၢ်မုၢ်ဒိး ကစၢ်ခရံာ်ဂီၤနထံၣ်ဘၣ်မ့ၢ်ဧါ, ကစၢ်ယွၤဆိကမိၣ်နယူၤထံပူၤဧါလဲၣ် ယမၤဘၣ်, နမ့ၢ်အဲၣ်မါမ့ၢ်ဧါ, နမ့ၢ်အဲၣ်မါန့ၣ် အဃိန့ၣ် ဘၣ်က့ၤ, နမ့ၢ်န့ၢ်မါလၢပှၤခရံာ်ဖိန့ၣ် ဘၣ်က့ၤဘျၢထံမး, အဃိန့ၣ် ပှၤမ့ၢ်သရၣ်မ့ၢ် သရၣ်မ့ၢ်ဒုးယူၤထံယူၤပူၤဧါ, နယူၤထံတပူၤလီၤဒီး ယတဲမၤယလီၤ, အိၣ်ခီ ခီဆး အဝဲဒိၣ်ဖုဒီးပျံၤထံမး နကဲမိၣ်သးဒိးဘျၢထံခီဖျိလၢအဘၣ်လူၤအမါမးနီၤ, ပတဲတကိးလၢ ပတဲလီၤပဂၤဂၤဂ့ၢ်ကျိၤနီၤ, တၢ်ဆံၣ်မ့ၢ်ဆ့ၣ်န့ၣ် ပသ့ၣ်ညါလံ, အိၣ်ခီ, အဃိန့ၣ် အဝဲဒၣ်ဒိၣ်ဖုဒီးပျံၤထံအီၤန့ၣ် တၢ်ဖိသရၣ်မ့ၢ်ဒိးယူၤထံန့ၣ် ပျံၤမ့ၢ်နီၤ, အကဲနီၤ, နမ့ၢ်မၤဂၤနဘၣ်ယူၤထံန့ၣ်နီၤ, ယူၤဘူၣ်ယၤလဲၣ်, မ့မ့ၢ်ထံယဲဒ်ပာ်မၤဘၣ်နီၤ, မ့မ့ၢ်ထံဘူဘူလၢမၤနီၤ, အဃိန့ၣ် ဆိကမိၣ် မ့ၢ်မၤပှၤခရံာ်ဖိ နဘၣ်ဒိးဘျၢထံ နဘၣ်ယူၤထံယဲနီၤ, ယူၤကူယၤက့ၤဝူၤဧါလဲၣ်, ယမၤဘၣ်, ဝါနီၤ, အဃိန့ၣ် ဒိၣ်ဖု မ့မ့ၢ်ဒ်ဆံးယထံပှဲၤ, ဒိၣ်ဖုန့ၣ် ကဒိးဘျၢထံန့ၣ် မ့ၢ်ဒၣ်ဂ့ၢ်နီတမံၤဘၣ် ခီဖျိလၢ အဝဲဒၣ်ထံၣ်မုၣ်နီၤလဲၤဘၣ်ယွၤအါဒီး အဝဲဒၣ် မိၣ်သးဘါယွၤယဲနီၤ, နာ်က့န့ၣ် နအိၣ်လၢဖၠါလီၤနီၤ, နဘဲစိၤလီၤနီၤ, အက့ၤတဘၣ်လံနီၤ, ဝဲဒၣ်နမံၤယဲလဲၣ်, ဝဲဒ်ဝဲနီၤ, တၢ်လံဝဲဒၣ်ယဲလဲၣ်, အဒိၣ်ဖုကးဝဲဒၣ်န့ၣ် မ့ၢ်နရိးလံာ်စီဆှံဘၣ်ဘျုးလၢယၤယဲလဲၣ်, လံာ်စီဆှံနရိးဘၣ်ဘျုးလၢယၤ, နရိးခံဘျီနရိးဖျၢၣ်န့ၣ် နရိးနမုၢ်ဝါဒံပုၢ်ဝဲၢ်ဖျၢၣ်, အမ့ၢ်နီၤ, ဒိၣ်မုၢ်ရိၤဘၣ်အမ့ၢ်ဘျီနီၤ, မၤဘၣ်ယဲ, ဝဲဘျီမး, အမ့ၢ်, အမ့ၢ်ဘျီမးဘျီမး, မ့ၢ်, မ့ၢ်နီၤ, နီၤထံၣ်အီၤကဲဝဲန့ၣ်နီၤ, အဝဲလံ, လၢနီၢ်ဂၤဒီးဝဲနဟါ, ဒါနဟါ, ဝဲန့ၣ်ကဲ, ဆိကမိၣ်, နကဲပဘါသးခါမ့ၢ်ဘၣ်ခရံာ်ဖိလဲၣ်, ဘါသးခါအံၤလီၤ, နသးခါဆူညါဂီၢ် နမ့ၢ်န့ၢ်နမါလၢဘၣ်ခရံာ်ဖိန့ၣ် နမ့ၢ်ဒိးဘျၢထံမး နယူၤထံပူၤဧါ, ပူၤ, ဝံၤဃုကၠူပူၤဧါ, မၤဘျီတၢ်လဲၣ်, ထံပူၤပူၤလီၤ, မၤထံပူၤပူၤလီၤ, သရၣ်ခိၣ်သရၣ်ယူၤဒုးယၤပူၤပူၤလီၤယဲနီၤ, အဝဲလိာ်ခိၣ်ဘၣ်, အဃိန့ၣ် ပုၢ်ဆၢန့ၣ် ဘၣ်ဃးလၢပိာ်မုၣ်န့ၣ် ဟီန့ၣ် ဝဲဒၣ်တၢ်လီၤဟီၣ်ဆူၣ်စဲး မ့ၢ်ထံၣ်မုၣ်ကနီၤမ့ၢ်အါတၢ်လၢတြီဒီး မုၢ်တၢ်ဘျၢထံလီၤဝဲနီၤ, အဃိန့ၣ် ယဲဒၣ်ခါဒီးဘၣ်ဘၣ်ယဲသီခါပူၤဘၣ်ယဲနီၤ, လၢမ့ၢ်လၢနမၤမိၢ်ကဲဘၣ်ဒီးဒိးဘျၢထံလီၤယဲနီၤ, အဃိန့ၣ် ကဲဝဲဒၣ်နရိလၢစီဆှံ နဘါထုကဖၣ်လၢသီခါကျိာ်ဘၣ်ဘျဲၣ်ဒီး, မၤပျဲ မၤပျဲ ပဝဲပမွဲသံမ့ၢ်ဘိယဲၢ် အကသး, အမ့ၢ်မ့ၢ်နီၤ, လၢတၢ်နၤမၤန့ၣ် ဘၣ်မလီၤယဲန့ၣ်, ဘၣ်သးခါနီၤ, အဝဲမုၢ်တၢ်တဲမိၢ်မးဘၣ်မလီၤ, တဘၣ်ဘၣ်နီၤ, အက့န့ၣ် နဆိကမိၣ်နဘါသးခါအံၤန့ၣ် နဟီသရၣ် နဖုဖးဘၣ်ဘျုးဘျီယၤ, မၤဒ်မၤဒ်မၤဒ်မၤမ့ၢ်ဒိၣ်ယၤဒိၣ်နီၤ, နမောတသ ထါလဘတိ အရဟတော သမ္မာသမ္ဗုဒ္ဓဿ, နမောတသ ထါလဘတိ အရဟတော သမ္မာသမ္ဗုဒ္ဓဿ. ဘၣ်မး လၢတဲပြဲၢ်မးသး လၢဃ့ဘူၣ်တဲပြဲၢ်မး ဘၣ်ဘၣ်လီၤ, ဖဲအိၣ်ဘျီန့ၣ် အတဲပြဲၢ်မးပျံၤနီၣ်ဘျီန့ၣ် ဘၣ်ဒၣ်နၤ ထါမၤန့ၢ်ကၢနဲၣ်အီၤ နတဲတယိၤကျိာ်မး နဘၣ်ကဲန့ၣ်လၢ ဝဲကျိ, နတၢ်ဘူၣ်တၢ်ဘါမလီၤန့ၣ် နဘါမလီၤန့ၣ်, နဘါလၢအီၣ်ကၤသၣ်အီၤ, နဘါသီခါယံၤဘၣ်, ဘါသီခါဘၣ်ဘၣ်နီၤ, တၢ်သးနဘါလၢအီၣ်ကၤသၣ်နီၤ, တၢ်သးနဘါလၢအီၣ်ကၤသၣ်နီၤ, ဘၣ်လီၤနီၤ, တၢ်သးလံခါ, ဘၣ်နီၤ, ဘၣ်လီၤဘၣ်နီၤ, အီၣ်ကၤသၣ်ဖျၢၣ်မး မၤပျးလံ, မၤပျးလံ, ဘၣ်လီၤဘၣ်နီၤ, တၢ်ဝံတၢ်ဘၣ်လီၤဘၣ်နီၤ, အကဲအကဲ ပဘူၣ်ဖိဝဲဖိမုၣ်ဘၣ်သ့ၣ်သ့ၣ်သ့ၣ်ညါလီၤနီၤ ဝဲနီၤ, ပပှဲၤဆံအီၤဒီး ဒ်အတၢ်လီၤဝဲ ပဘၣ်ဘျီဒီး လဲၤလၢဘူၣ်လၢဖၠါယဲၢ်မး နာ်က့ပလဲၤဒိတၢ်တၢ်မုၢ်ကျိၤအံၤနီၤ, ဒီးလဲၤလၢဖၠါယဲၢ် လဲၤမၤဘူၣ်မၤဘါလီၤမးန့ၣ်, နာ်က့ပတဲဝဲဒၣ်လၢ အိၣ်မူတအိၣ်မူန့ၣ် သုဘၣ်ဒိးန့ၣ် တၢ်ဘူၣ်တၢ်ဘါ သုဘၣ်လဲၤလၢဖိလၢဖၠါလီၤလၢတြီယဲၢ်န့ၣ်မးနီၤ, အဃိန့ၣ် ယဲဒၣ်သုတၢ်ဘူၣ်တၢ်ဘါသုကစၢ် သုယီၤဒီး သုမ့ၢ်ချုးဒီးက့ၤဘါလီၤယဲၢ်ယဲၢ်နီၤ, တၢ်ဘူၣ်တအိၣ်နာ်က့သ့ၣ်မးနီၤ, အဃိန့ၣ်နီၤ တၢ်တၢ်စူၢ်တၢ်နာ်ယဲၢ်နီၤ ပတခွဲးလီၤသးဘၣ်နီၤ, အဃိန့ၣ် မုၢ်ဖါတံၢ်ကးဝဲမး သုဘါတၢ် သုမ့ၢ်သုကျၢၤသးတရူးတရီလၢတၢ်ခါဖံးတၢ်ခါဖၠါယါနီၤ ကးအိၣ်တဂၤခံဂၤမး ကဲန့ၣ် သုအိၣ်သုဟးယီၤလဲၤယီၤလဲၤယနီၤမး တဝဲယဲၢ်နီၤ, အဃိန့ၣ် တဂၤတၢ်စူၢ်တၢ်နာ် တဂၤလၢတၢ်ဖံးတၢ်မၤဒီး တၢ်ဘူၣ်တၢ်ဘါဒီး ပှၤလၢမၤလၢဂ့ၤတၢ်န့ၣ်နီၤ, က့ၤတဟါကိးကွဲးလီၤနီၤ, သ့ၣ်ညါဘၣ်လၢလံနီၤ တဂၤလၢ တၢ်နဲန ခါခါနဘါသီခါလီၤန့ၣ်နီၤ, တၢ်သးနမၤမိၢ်မး ဘျၢနယူၤထံ နယူၤလၢကူကၠီကၠူၣ်မၤကၠီဘၣ်န့ၣ်နီၤ, ဘၣ်ဘၣ် လၢဘျီဘျီခွါဒီး ဝဲမုၢ်ဖါတံၢ်နီၤ ဘၣ်ဘၣ်.